ဒီပုၢ်ဝဲၢ်, အခဲအံၤ မုၢ်ဟါလီၤလံ, အခဲအံၤ တၢ်ခံးလီၤလံ, အခဲအံၤ မ့ၢ်တၢ်အိၣ်ဘှံးအိၣ်သါအဆၢကတီၢ်လၢနၤဒီးယၤပဂီၢ်န့ၣ်လီၤ. ဒီးအခဲအံၤ မ့ၢ်တၢ်ဘှ့ၣ်တၢ်ဘှီၣ်အဆၢကတီၢ်လၢနၤဒီးယၤပဂီၢ်န့ၣ်လီၤ. ဘၣ်ဆၣ် ဘၣ်သ့ၣ်သ့ၣ်အခဲအံၤ တၢ်ဝံဃၢယိာ်ဃၢအတၢ်ဆိကမိၣ် ကအိၣ်ဒံးဝဲဒၣ်လၢနသးတၢ်ဆိကမိၣ်အပူၤသ့ၣ်သ့ၣ်န့ၣ်လီၤ. ဘၣ်ဆၣ်ဒီးဒီပုၢ်ဝဲၢ်, သ့ၣ်ညါနဲဒၣ်လၢ နတအိၣ်ထဲတဂၤနီတဘျီဘၣ်န့ၣ်တက့ၢ်. နပၢ်ကစၢ်ယွၤလၢမူခိၣ်အိၣ်ဒီးနၤခဲအံၤန့ၣ်လီၤ. လၢတၢ်န့ၣ်အဃိ, မ်ပကဟဲဂီၤသကိးဆူပပၢ်ကစၢ်ယွၤအခီၣ်ထံးမဲာ်ညါ, ဒီးဘါထုကဖၣ်ကတိၤသကိးတၢ်ဒီးအီၤအခဲအံၤတက့ၢ်. ပၢ်အိၣ်လၢမူခိၣ်ဧၢ, ခဲအံၤ ပဟဲဃီၤပဝဲဆူနခီၣ်ထံးမဲာ်ညါန့ၣ်လီၤ. ပဟဲဃီၤဆူနအိၣ်တဟါညါအံၤ, တမ့ၢ်လၢပအိၣ်ဒီးတၢ်ကိးမံၤဒဲး, ဒီးတမ့ၢ်လၢပလၢပပှဲၤအဃိဘၣ်န့ၣ်လီၤ. ပဟဲဃီၤပဝဲဆူနအိၣ်တဟါညါအံၤ, မ့ၢ်လၢပလိၣ်ဘၣ်နၤအဃိန့ၣ်လီၤ. ကစၢ်ဧၢ, နကလုၢ်ကထါတဲဘၣ်ပှၤလၢ ပှၤလၢတၢ်ဘှံးအသး, ဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. လၢတၢ်န့ၣ်အဃိ ပၢ်ကစၢ်ယွၤဧၢ, ကွၢ်ကွၢ်, ပအိၣ်ဖဲအံၤန့ၣ်လီၤ. တၢ်ဘှံးပသး, ပလိၣ်ဘၣ်တၢ်အိၣ်ဘှံးအိၣ်သါ, ဒီးပလိၣ်ဘၣ်နတၢ်အိၣ်ဘူးဒီးပှၤန့ၣ်လီၤ. ပၢ်အိၣ်လၢမူခိၣ်ဧၢ, ပဟ့ၣ်လီၤက့ၤ တၢ်လၢပမၤတ့ၢ်အီၤတနံၤညါအံၤခဲလၢာ်, ဒီးတၢ်လၢပတဲတ့ၢ်အီၤတနံၤညါအံၤကိးထံၣ်ဒဲး, ခဲလၢာ်ခဲဆ့လၢလၢပှဲၤပှဲၤ ဆူနစုပူၤန့ၣ်လီၤ. ကစၢ်ဧၢ, နကလုၢ်ကထါတဲဘၣ်ပှၤလၢ ပာ်ထီၣ်သုတၢ်ဘၣ်ယိၣ်ဘၣ်ဘီခဲလၢာ် လၢယွၤအလိၤန့ၣ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. လၢတၢ်န့ၣ်အဃိ ကစၢ်ဧၢ, ခဲအံၤ ပဟ့ၣ်လီၤနၤ ပတၢ်ဘၣ်ယိၣ်ဘၣ်ဘီတဖၣ်, ခဲအံၤ ပဟ့ၣ်လီၤနၤ ပတၢ်ကိၢ်တၢ်ဂီၤတဖၣ်, ခဲအံၤ ပဟ့ၣ်လီၤနၤ ပတၢ်ဝံတၢ်ယိာ်တဖၣ်, ဒီးအခဲအံၤ ပဟ့ၣ်လီၤနၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ပဟ့ၣ်လီၤခဲလၢာ်ခဲဆ့ဆူနစုပူၤန့ၣ်လီၤ. ကစၢ်ဧၢ, တနံၤညါအံၤ တၢ်လၢပမၤအီၤတလၢတပှဲၤမ့ၢ်အိၣ်တမံၤမံၤ, တၢ်လၢပမၤကမၣ်အီၤမ့ၢ်အိၣ်တမံၤမံၤ, တၢ်ဒဲးဘးလၢပမၤအီၤ လၢပနီၢ်ကစၢ်ဒၣ်လဲာ် ပတသ့ၣ်ညါလီၤက့ၤပသးတဖၣ် မ့ၢ်အိၣ်တမံၤမံၤန့ၣ်, ပၢ်ဧၢ, ပျၢ်ပှၤဒီးသးကညီၤလၢ်ပှၤတက့ၢ်. ကစၢ်ဧၢ, နကလုၢ်ကထါတဲဘၣ်ပှၤလၢ ပမ့ၢ်တဲလီၤကျဲၤလီၤပတၢ်ဒဲးဘး လၢနခီၣ်ထံးမဲာ်ညါန့ၣ်, ခီဖျိနမ့ၢ်ကစၢ်လၢအကလုၢ်တီအဃိ, နကပျၢ်ကွံာ်ပတၢ်ကမၣ်န့ၣ်လီၤ. ကစၢ်ဧၢ, ပတူၢ်လိာ်နတၢ်သူၣ်ကညီၤသးကညီၤပှၤ, ဒီးပတူၢ်လိာ်နတၢ်ပျၢ်ပတၢ်ကမၣ်အဝဲအံၤန့ၣ်လီၤ. တမ့ၢ်လၢပကြၢးဝဲဘၣ်ဝဲဒီး နတၢ်ပျၢ်တၢ်ကမၣ်, ဒီးနတၢ်သူၣ်ကညီၤသးကညီၤပှၤအဃိဘၣ်. ဘၣ်ဆၣ် မ့ၢ်လၢနမ့ၢ်ပကစၢ်လၢအလၢပှဲၤဒီးတၢ်ဘျုးတၢ်ဖှိၣ်ဒိၣ်မးတဂၤအဃိန့ၣ်လီၤ. ပၢ်အိၣ်လၢမူခိၣ်ဧၢ, ဒုးအိၣ်ဘှံးအိၣ်ဘှီၣ်လၢ်ပသးတၢ်ဆိကမိၣ်တနၤညါအံၤန့ၣ်တက့ၢ်. ပၢ်အိၣ်လၢမူခိၣ်ဧၢ, ဒုးကဘှဲလီၤဘၣ် ပတၢ်ဆိကမိၣ်လၢအကိၢ်တၢ်ဂီၤတၢ်တခါအံၤန့ၣ်တက့ၢ်. ဒီးပၢ်အိၣ်လၢမူခိၣ်ဧၢ, မၤပတုာ်ကွံာ် ပတၢ်သူၣ်ကိၢ်သးဂီၤ လၢအလဲၤတရံးတၢ်တဝီဘၣ်တဝီ လၢပသးတၢ်ဆိကမိၣ်အပူၤတဖၣ်န့ၣ်တက့ၢ်. ပၢ်အိၣ်လၢမူခိၣ်ဧၢ, နကလုၢ်ကထါတဲဘၣ်ပှၤလၢ ယွၤအတၢ်ဃူတၢ်ဖိးလၢ အဒိးန့ၢ်ယိာ်န့ၢ်ကယဲၢ် ပသ့ၣ်ညါနၢ်ပၢၢ်တၢ်တခါအံၤ ကပၢၤဝဲပသး ဒီးပတၢ်ဆိကမိၣ် လၢယ့ၣ်ၡူးခရံာ်အပူၤန့ၣ်လီၤ. လၢတၢ်န့ၣ်အဃိ ပၢ်အိၣ်လၢမူခိၣ်ဧၢ, ပအိၣ်ကတဲာ်ကတီၤပသးလၢလၢပှဲၤပှဲၤ လၢပကဒိးန့ၢ်နတၢ်ဃူတၢ်ဖိးအလၢအပှဲၤအဝဲအံၤ ခဲအံၤန့ၣ်လီၤ. ပၢ်အိၣ်လၢမူခိၣ်ဧၢ, ခဲအံၤ ပတူၢ်လိာ်နတၢ်ဃူတၢ်ဖိးအဒိၣ်အယိာ်, နတၢ်ဃူတၢ်ဖိးအမုာ်အပၢၤ, ဒီးနတၢ်ဃူတၢ်ဖိးအတၢ်အိၣ်ဘှံးအိၣ်သါခဲအံၤန့ၣ်လီၤ. ကစၢ်ဧၢ, တၢ်လၢပတသ့ၣ်ညါအီၤအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်နသ့ၣ်ညါတၢ်ကိးမံၤဒဲးန့ၣ်လီၤ. လၢတၢ်န့ၣ်အဃိ ကစၢ်ဧၢ, ပအးလီၤတၢ်လၢပတသ့ၣ်ညါအီၤခဲအံၤတဖၣ်ခဲလၢာ်ဆူနစုပူၤန့ၣ်လီၤ. တၢ်သံကွၢ်လၢပတဒိးန့ၢ်ဒံးတၢ်စံးဆၢတဖၣ်စ့ၢ်ကီး ပအးလီၤအီၤဆူနစုပူၤန့ၣ်လီၤ. တၢ်အိၣ်သးလၢပပၢအီၤတသ့တန့ၢ်တဖၣ်စ့ၢ်ကီး ပအးလီၤအီၤလၢနစုပူၤန့ၣ်လီၤ. ကစၢ်ဧၢ, နကလုၢ်ကထါတဲဘၣ်ပှၤလၢ အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. လၢတၢ်န့ၣ်အဃိ ကစၢ်ဧၢ, ခဲအံၤပဃုထၢအိၣ်ဃိကလာ်, ဒီးပဃုထၢအိၣ်ဘှံးအိၣ်ဘှီၣ်လၢနခီၣ်ထံးမဲာ်ညါန့ၣ်လီၤ. ကစၢ်ဧၢ, အခဲအံၤ ပနာ်န့ၢ်နၤလၢလၢပှဲၤပှဲၤန့ၣ်လီၤ. ပၢ်စီဆှံယွၤဧၢ, တနၤညါအံၤ ဖဲပမ့ၢ်အိၣ်ဘှံးအိၣ်သါအဆၢကတီၢ် ကွၢ်ထွဲပှၤတက့ၢ်. ကွၢ်ထွဲပဟံၣ်ဖိဃီဖိတက့ၢ်. မ်နကလူၤဒီးတၢ်သုးမုၢ်ဂီၢ်မုၢ် သူၣ်ဒဲဝးတရံးပှၤတက့ၢ်. ပၢ်စီဆှံယွၤဧၢ, နကလုၢ်ကထါတဲဘၣ်ပှၤလၢ ပကမံလီၤဒီးမံသပ့ၤမုၢ်မုၢ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးပှၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ. လၢတၢ်န့ၣ်အဃိ ယွၤဧၢ, တနၤညါအံၤ ပမ့ၢ်အိၣ်ဘှံးအိၣ်သါလၢနစုတၢ်အဲၣ် အတၢ်ကဟုကယာ်အဖီလာ်န့ၣ်လီၤ. ပၢ်စီဆှံယွၤဧၢ, လၢနစုတၢ်အဲၣ် တၢ်ကဟုကယာ်အဖီလာ်အံၤ ပတပျံၤတၢ်နီတမံၤဘၣ်. ပတၢ်ဘၣ်ယိၣ်ဘၣ်ဘီတအိၣ်နီတမံၤဘၣ်. အဂ့ၢ်ဒ်အံၤ, ပၢ်စီဆှံယွၤဧၢ, လၢနစုကဒုတၢ်အဲၣ်အဖီလာ်အံၤ ပအိၣ်ကတဲာ်ကတီၤပသးလၢလၢပှဲၤပှဲၤ လၢပကမံအိၣ်ဘှံးအိၣ်သါမုၢ်မုၢ်ခုၣ်ခုၣ် တနၤညါအံၤန့ၣ်လီၤ. ကစၢ်ဧၢ, တနၤညါအံၤ ဖဲပမံအဆၢကတီၢ် ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤဒိၣ်မးန့ၣ်တက့ၢ်. ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤနီၢ်နီၢ်န့ၣ်တက့ၢ်. ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤတဘိယူၢ်ဃီန့ၣ်တက့ၢ်. ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤလီၤထူလီၤယိာ်န့ၣ်တက့ၢ်. ဒီးဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤထီဘိန့ၣ်တက့ၢ်. ကစၢ်ဧၢ, နကလုၢ်ကထါစံးဘၣ်ပှၤလၢ တၢ်မနုၤမး မၤလီၤဖးပှၤဒီးနတၢ်အဲၣ်တသ့နီတမံၤဘၣ်န့ၣ်လီၤ. လၢတၢ်န့ၣ်အဃိ ကစၢ်ဧၢ, ပဃုထၢအိၣ်ဘှံးအိၣ်သါလၢနတၢ်အဲၣ်အပူၤန့ၣ်လီၤ. တလိၣ်ပမၤတၢ်နီတမံၤ လၢပကမၤန့ၢ်နတၢ်အဲၣ်အဂီၢ်ဘၣ်န့ၣ်လီၤ. တလိၣ်ပကုၢ်ဂံၢ်ကုၢ်ဘါ ဒ်သိးပကဒိးန့ၢ်နတၢ်အဲၣ်အဂီၢ်စ့ၢ်ကီးဘၣ်န့ၣ်လီၤ. ကစၢ်ဧၢ, ထဲဒၣ်ပဃုထၢနတၢ်အဲၣ် ဒီးအိၣ်ဘှံးအိၣ်သါလၢနတၢ်အဲၣ်အပူၤန့ၣ်လီၤ. ပၢ်စီဆှံယွၤဧၢ, ဖဲပက့ၤနုာ်လီၤဆူပလီၢ်မံ, ဖဲပဘံၣ်လီၤပမဲာ်, ဒီးဖဲပအိၣ်ကတဲာ်ကတီၤပသးလၢပကမံလီၤခုၣ်ခုၣ်မုာ်မုာ် လၢနစုတၢ်အဲၣ်ကဒုအဖီလာ်တနၤညါအံၤအဆၢကတီၢ်န့ၣ်, ပဟ့ၣ်လီၤအးလီၤက့ၤ တၢ်ခဲလၢာ်ခဲဆ့ဆူနစုပူၤန့ၣ်လီၤ. ပနီၢ်ခိမ့ၢ်နတၢ်, ပနီၢ်သးအံၤမ့ၢ်နတၢ်, ပသးကလၤအံၤမ့ၢ်နတၢ်, တၢ်စုလီၢ်ခီၣ်ခိၣ်လၢအအိၣ်ဒီးပှၤခဲလၢာ်အံၤမ့ၢ်နတၢ်, ဒီးတၢ်လၢအဘၣ်ထွဲဒီးပှၤခဲလၢာ်အံၤမ့ၢ်နတၢ်န့ၣ်လီၤ. တနၤညါအံၤအဂီၢ်ဒုး, ပၢ်စီဆှံဧၢ, ခီဖျိနမၤစၢၤပှၤအဃိ ပမၤဝံၤတၢ်ခဲလၢာ်လံန့ၣ်လီၤ. မ့မ့ၢ်လၢခဲမုၢ်ဆ့ၣ်အဂီၢ်ဒုး, ပပာ်လီၤအီၤလၢနစုပူၤလၢလၢပှဲၤပှဲၤန့ၣ်လီၤ. ကစၢ်ဧၢ, အိၣ်ဒီးပှၤတနၤညါအံၤ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ကွၢ်ထွဲပှၤတနၤညါအံၤ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ကွၢ်ထွဲပတၢ်ကသါတနၤညါအံၤ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ကွၢ်ထွဲပတၢ်အိၣ်ဘှံးအိၣ်သါတနၤညါအံၤ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ကွၢ်ထွဲပနီၢ်ခိ, ကွၢ်ထွဲပနီၢ်သး, ဒီးကစၢ်ဧၢ, ကွၢ်ထွဲပသးကလၤ ဖဲပမံအိၣ်ဘှံးအိၣ်သါ လၢနစုကဒုတၢ်အဲၣ်အဖီလာ်အဆၢကတီၢ်တနၤညါအံၤတက့ၢ်. ကစၢ်ဧၢ, မၤဘျါက့ၤပှၤဖဲပမံအဆၢကတီၢ်တက့ၢ်. ကစၢ်ဧၢ, မၤပှဲၤက့ၤပှၤဒီးဂံၢ်ဘါအသီ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ဆှၢလီၤနကလူးဒီးတၢ်သုးမုၢ်ဂီၢ်မုၢ်တဖၣ် လၢအကသူၣ်ဒဲဝးတရံးပှၤ ဖဲပမံအဆၢကတီၢ်တက့ၢ်. လၢကစၢ်ယ့ၣ်ၡူးခရံာ်အမံၤ ယဃ့ဒီးစံးဘျုးနၤန့ၣ်လီၤ. အၤမ့ၣ်. ဒီပုၢ်ဝဲၢ် ကိးဟါဒဲး ဖဲနက့ၤနုာ်လီၤဆူနလီၢ်မံအပူၤ, ဒီးအိၣ်ကတဲာ်ကတီၤနသးလၢနကမံဒီးအိၣ်ဘှံးအိၣ်သါအဆၢကတီၢ်န့ၣ်, သ့ၣ်နီၣ်ထီၣ်နဲဒၣ်လၢယဆၢမုၢ်လၢ်တၢ်အဂ့ၤကတၢၢ်လၢနဂီၢ်န့ၣ်တက့ၢ်. သ့ၣ်နီၣ်ထီၣ်နဲဒၣ်လၢယဆၢဂ့ၤနၤ, ဒီးဘါထုကဖၣ်လၢနဂီၢ်, ဒ်သိးနၤအဝဲအံၤ ကဟဲစိာ်တၢ်အိၣ်ဘှံးအိၣ်သါ, တၢ်သူၣ်မံသးမုာ်, တၢ်ဂံၢ်တၢ်ဘါ, ဒီးယွၤအတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤလၢနဂီၢ်န့ၣ်တက့ၢ်. လၢတၢ်န့ၣ်အဃိဒီပုၢ်ဝဲၢ်, တဟါညါအံၤ တချုးလၢယမံဒံးဘၣ်န့ၣ် ယအဲၣ်ဒိးဟံးန့ၢ်တၢ်ဆၢကတီၢ်လၢတၢ်ဆၢဂ့ၤဆၢဝါ, ဒီးဘါထုကဖၣ်တၢ်လၢနဂီၢ်န့ၣ်လီၤ. နဘါထုကဖၣ်သကိးဒီးယၤသ့ဝဲဒၣ်န့ၣ်လီၤ. ယမ့ၢ်နဒီပုၢ်ဝဲၢ်လၢခရံာ်အပူၤတဂၤန့ၣ်လီၤ. ဒီပုၢ်ဝဲၢ်, တချုးဒံးလၢယဆၢဂ့ၤနၤ, ဒီးဘါထုကဖၣ်လၢနဂီၢ်ဘၣ်န့ၣ်, ယအဲၣ်ဒိးတဲဘၣ်နၤဒ်အံၤန့ၣ်လီၤ. နတၢ်လဲၤခီဖျိတနံၤညါအံၤတနီၤနီၤ, ဘၣ်သ့ၣ်သ့ၣ်မ့ၢ်တ့ၢ်တၢ်လၢအမုာ်ဒီးကဲဂံၢ်ကဲဘါလၢနဂီၢ်, ဒီးနတၢ်လဲၤခီဖျိတနံၤညါအံၤတနီၤနီၤ, ဘၣ်သ့ၣ်သ့ၣ်မ့ၢ်တ့ၢ်တၢ်လၢအမၤသဘှံးနသး, ဒီးဟ့ၣ်တ့ၢ်နၤတၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်, နတၢ်လဲၤခီဖျိတနံၤညါအံၤမၤတ့ၢ်အသးဒ်လဲၣ်ဂ့ၤဂ့ၤ, ဟ့ၣ်တ့ၢ်နၤတၢ်ဘှံးသူၣ်တီၤသးဒ်လဲၣ်ဂ့ၤဂ့ၤ, ခီဖျိနပာ်ဂံၢ်ပာ်ဘါကစၢ်ယွၤ, ဒီးမၤနဲဒၣ်လၢအဂ့ၤကတၢၢ်, ဒီးတဟ့ၣ်အရှုံးဘၣ်အဃိ နမၤနၢၤတၢ်, ဒီးနလဲၤခီဖျိဘၣ်တ့ၢ်လံအီၤဂ့ၤဂ့ၤလံန့ၣ်လီၤ. ခဲအံၤ နအိၣ်လံလၢနလီၢ်မံအပူၤ, ဒီးအိၣ်ကတဲာ်ကတီၤလံနသးလၢနကမံအိၣ်ဘှံးအိၣ်သါလံအဃိ, တၢ်အံၤအုၣ်အသးလၢ နမ့ၢ်ပှၤမၤနၢၤတၢ်လၢလၢပှဲၤပှဲၤ လၢယ့ၣ်ၡူးခရံာ်အပူၤတဂၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တနံၤညါအံၤ နတၢ်လဲၤခီဖျိမ့ၢ်တ့ၢ်တၢ်ဒ်လဲၣ်ဂ့ၤဂ့ၤ, ပှၤကတဲတ့ၢ်နၤဒ်လဲၣ်ဂ့ၤဂ့ၤ, ဒီးတၢ်ကီတၢ်ခဲအိၣ်တ့ၢ်ဒ်လဲၣ်ဂ့ၤဂ့ၤ, ယအဲၣ်ဒိးတဲဘၣ်နၤလၢ ပၢ်ကစၢ်ယွၤလၢအအဲၣ်နၤ, လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ဟးဂီၤတသ့နီတဘျီဘၣ်န့ၣ်လီၤ. တနံၤညါအံၤ နတၢ်လဲၤခီဖျိမ့ၢ်တ့ၢ်တၢ်ဒ်လဲၣ်ဂ့ၤဂ့ၤ, ကီခဲတ့ၢ်ထဲလဲၣ်ဂ့ၤဂ့ၤ, ပှၤကဒုၣ်ဒွဲၣ်စံးအၢတ့ၢ်နၤဒီးကွၢ်တလီၤတ့ၢ်နၤဒ်လဲၣ်ဂ့ၤဂ့ၤ, ယအဲၣ်ဒိးဒုးသ့ၣ်နီၣ်ထီၣ်နၤလၢ ပၢ်ကစၢ်ယွၤလၢမူခိၣ်အဲၣ်နၤလၢတၢ်အဲၣ်အထူအယိာ်, ဒီးအဝဲမုၢ်လၢ်တၢ်အဂ့ၤကတၢၢ်လၢနဂီၢ်, မ့ၢ်လၢယ့ၣ်ၡူးခရံာ်အပူၤ နမ့ၢ်အဖိနီၢ်နီၢ်တဂၤအဃိန့ၣ်လီၤ. တနံၤညါအံၤ နတၢ်လဲၤခီဖျိမ့ၢ်တ့ၢ်တၢ်ဒ်လဲၣ်ဂ့ၤဂ့ၤ, ယအဲၣ်ဒိးတဲဘၣ်နၤလၢ ပပၢ်ကစၢ်ယွၤအတၢ်ရဲၣ်တၢ်ကျဲၤလၢနဂီၢ် တဟးဂီၤနီတဘျီဘၣ်န့ၣ်လီၤ. ပပၢ်ကစၢ်ယွၤသ့ၣ်ညါတၢ်ကိးမံၤဒဲးလၢနလဲၤခီဖျိဘၣ်တ့ၢ်အီၤတနံၤညါအံၤန့ၣ်လီၤ. အဂ့ၢ်မ့ၢ်လၢအဝဲမ့ၢ်ပှၤလၢအတ့လီၤမူခိၣ်ဒီးဟီၣ်ခိၣ်, ဒီးသ့ၣ်ညါတၢ်ကိးမံၤဒဲး လၢအမၤအသးလၢဟီၣ်ခိၣ်တဘ့ၣ်ညါအံၤအဖီခိၣ်အဃိန့ၣ်လီၤ. အဝဲသ့ၣ်ညါနခိၣ်ဆူၣ်အိၣ်ပှဲၤဘိ, သ့ၣ်ညါနခီၣ်အတၢ်ထွဲကိးခါဒဲး, သ့ၣ်ညါနသးဖျၢၣ်အတၢ်စံၣ်, ဒီးသ့ၣ်ညါနတၢ်ကသါထီၣ်ကသါလီၤကိးထံၣ်ဒဲးန့ၣ်လီၤ. မ့ၢ်လၢအဝဲအဲၣ်နၤဒီးပာ်လုၢ်ပာ်ပှ့ၤနၤဒိၣ်မးအဃိန့ၣ်လီၤ. တၢ်ကီတၢ်ခဲ, တၢ်တမုာ်တလၤ, ဒီးတၢ်ဘှံးသူၣ်တီၤသးလၢနလဲၤခီဖျိဘၣ်တ့ၢ်အီၤတနံၤညါအံၤ, လၢအဒိၣ်တလၢတုၤအမၤဟးဂီၤ ပၢ်ယွၤအတၢ်အဲၣ်နၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် တအိၣ်နီတမံၤဘၣ်န့ၣ်လီၤ. ဒီးအန့ၣ်အန့ၣ် ယထံၣ်စ့ၢ်ကီးလၢတနံၤညါအံၤအတၢ်အိၣ်မူအဂီၢ်န့ၣ် နမၤတ့ၢ်လၢအဂ့ၤကတၢၢ်လံန့ၣ်လီၤ. ယတအဲၣ်ဒိးလၢတၢ်တမုာ်တလၤ, တၢ်ကီတၢ်ခဲ, ဒီးတၢ်ကီသူၣ်ကီသးလၢနလဲၤခီဖျိဘၣ်တ့ၢ်အီၤတနံၤညါအံၤ မၤတံာ်တာ်နၤနီတမံၤဖဲနမံအဆၢကတီၢ်ဘၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တနံၤညါအံၤအဂီၢ်ဒုး နမၤတ့ၢ်လံနဲလၢအဂ့ၤကတၢၢ်လံန့ၣ်လီၤ. မ့မ့ၢ်အခဲအံၤ ကစၢ်ယွၤဟ့ၣ်နၤတၢ်ဆၢကတီၢ်လၢနကမံ ဒီးအိၣ်ဘှံးအိၣ်သါလံန့ၣ်လီၤ. ဒီပုၢ်ဝဲၢ်, ခီဖျိနမ့ၢ်ယဒီပုၢ်ဝဲၢ်နီၢ်နီၢ်လၢခရံာ်အပူၤတဂၤအဃိ, ထီဘိသ့ၣ်ညါနဲဒၣ်လၢ ယဆၢမုၢ်လၢ်တၢ်အဂ့ၤကတၢၢ်လၢနဂီၢ်န့ၣ်တက့ၢ်. တနၤညါအံၤဖဲနမံလၢနလီၢ်မံအပူၤ, ဒီးအိၣ်ကတဲာ်ကတီၤနသးလၢနကမံဒီးအိၣ်ဘှံးအိၣ်သါအဆၢကတီၢ်န့ၣ်, ဆၢယဲဒၣ်လၢနနီၢ်ခိဒီးနနီၢ်သး ကထံၣ်န့ၢ်ယွၤအတၢ်ဃူတၢ်မုာ်တၢ်ဃူတၢ်ဖိး ဒ်သိးဖဲနမံအဆၢကတီၢ် နကမံန့ၢ်ဂ့ၤဂ့ၤ, ဒီးမံဘၣ်မုာ်မုာ်ခုၣ်ခုၣ်အဂီၢ်န့ၣ်လီၤ. ဆၢယဲဒၣ်လၢနကမံမီၢ်တၢ်လၢအမုာ်, တၢ်လၢအဘၣ်ဃးဒီးထူဘၣ်ဃးဒီးယွၤသ့ၣ်တဖၣ်န့ၣ်လီၤ. ဖဲနမံအဆၢကတီၢ် ဆၢယဲဒၣ်လၢပၢ်ကစၢ်ယွၤကပိာ်ဟံးဃာ်နၤလၢအစု, ဒီးမၤပှဲၤနၤဒီးတၢ်သူၣ်မံသးမုာ်, တၢ်သူၣ်ဂၢၢ်သးကျၢၤ, ဒီးတၢ်အဲၣ်တၢ်ကွံသ့ၣ်တဖၣ်န့ၣ်လီၤ. ဖဲနမံအဆၢကတီၢ် ဆၢယဲဒၣ်လၢယွၤအကလူးဒီးတၢ်သုးမုၢ်ဂီၢ်မုၢ် သူၣ်ဒဲဝးတရံးနၤ, ဒီးဒီသဒၢနၤဂ့ၤဂ့ၤန့ၣ်တက့ၢ်. ဒီးဆၢယဲဒၣ်လၢယွၤကထုးထီၣ်ကွံာ်တၢ်စုၣ်တၢ်ပျၢ် လၢအအိၣ်လၢနပူၤတဖၣ်, ဒီးမၤဘျုးက့ၤဘျါက့ၤနနီၢ်ခိဒီးနနီၢ်သး ဖဲနမံအဆၢကတီၢ်န့ၣ်လီၤ. ဒီပုၢ်ဝဲၢ်, ခဲအံၤ ပကဘါထုကဖၣ်သကိးန့ၣ်လီၤ. ယကဘါထုကဖၣ်လၢနဂီၢ်, ဒီးနဘါထုကဖၣ်လၢယဂီၢ်သ့စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ဒီပုၢ်ဝဲၢ်လၢခရံာ်အပူၤသ့ၣ်တဖၣ်န့ၣ်လီၤ. ယနာ်သပှၢ်ကတၢၢ်လၢမုၢ်ဟါအတၢ်ထုကဖၣ်ဘၣ်ဆၢဘၣ်ကတီၢ်ဒ်အံၤ, ကမၤဂ့ၤထီၣ်ပတၢ်ဆဲးကျိးဒီးကစၢ်ယွၤ, ကမၤဂ့ၤထီၣ်ပတၢ်ရ့လိာ်မုာ်လိာ်ဒီးကစၢ်ယွၤ, ကမၤဂၢၢ်ကျၢၤထီၣ်ပတၢ်စူၢ်တၢ်နာ်လၢကစၢ်ယ့ၣ်ၡူးခရံာ်အပူၤ, ကဟဲစိာ်ယွၤအတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ကဟဲစိာ်တၢ်ပူၤတၢ်ဖျဲးဒီးတၢ်ဘံၣ်တၢ်ဘၢလၢပှၤဒီးပပှၤဟံၣ်ဖိဃီဖိအဂီၢ်, ကဟဲစိာ်တၢ်သူၣ်မံသးမုာ်လၢကစၢ်ယ့ၣ်ၡူးခရံာ်အပူၤ, ကဟဲစိာ်တၢ်အိၣ်ဘှံးအိၣ်သါလၢပဂီၢ်, ကဟဲစိာ်သးအတၢ်ဃူတၢ်ဖိးလၢပဂီၢ်, ဒီးကဟဲစိာ်တၢ်သူၣ်ဂၢၢ်သးကျၢၤလၢပဂီၢ်န့ၣ်လီၤ. ပၢ်အိၣ်လၢမူခိၣ်ဧၢ, တချုးလၢယမံဒံးဘၣ်န့ၣ် ယအဲၣ်ဒိးကတိၤသကိးတၢ်ဒီးနၤတၢ်ဂ့ၢ်အိၣ်ဝဲသၢမံၤန့ၣ်လီၤ. တၢတခါန့ၣ်မ့ၢ်ဝဲ, ယအဲၣ်ဒိးဃ့ပျၢ်ယတၢ်ကမၣ်လၢနၤ, ဒီးခံခါတခါန့ၣ်မ့ၢ်ဝဲ, ယအဲၣ်ဒိးစံးဘျုးက့ၤနၤ, ဒီးသၢခါတခါန့ၣ်မ့ၢ်ဝဲ, ယအဲၣ်ဒိးလၢနကကွၢ်ထွဲယၤဖဲယမံအဆၢကတီၢ်န့ၣ်လီၤ. ပၢ်ဧၢ, ယအၢၣ်လီၤယသးလၢတနံၤညါအံၤ, တၢ်လၢယမၤကမၣ်ဘၣ်နၤ, ဒီးမၤကမၣ်ဘၣ်တံၤသကိးပှၤလၢယဃၢၤအိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ပျၢ်ဘၣ်ယတၢ်ကမၣ်တက့ၢ်. ယပျၢ်ယနီၢ်ကစၢ်အတၢ်ကမၣ်, ဒီးယပျၢ်ပှၤဂၤအတၢ်ကမၣ်ခဲလၢာ်န့ၣ်လီၤ. ယတစၢဃာ်ယနီၢ်ကစၢ် ဒီးပှၤနီတဂၤအတၢ်ကမၣ်ဘၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ပျၢ်ယတၢ်ကမၣ်ဒ်ယပျၢ်ကွံာ်ပှၤဂၤအကမၣ်အသိးန့ၣ်တက့ၢ်. ပၢ်အိၣ်လၢမူခိၣ်ဧၢ, စံးဘျုးနၤဒိၣ်မးလၢတနံၤညါအံၤ နအံးထွဲကွၢ်ထွဲပှၤဂ့ၤဂ့ၤအဃိန့ၣ်လီၤ. တနံၤညါအံၤ နမၤစၢၤတ့ၢ်ပှၤ, နဟ့ၣ်ကူၣ်ဟ့ၣ်ဖးတ့ၢ်ပှၤ, နဟ့ၣ်ပှၤလၢဂံၢ်ဘါဒီးတၢ်အိၣ်ဆူၣ်အိၣ်ချ့, နကွၢ်ထွဲပှၤလၢပတၢ်ဖံးတၢ်မၤအပူၤ, နလုၢ်အီၣ်လုၢ်အီပှၤ, ဒီးနဒုးကူဒုးသိးပှၤဂ့ၤဂ့ၤအဃိ, ပစံးဘျုးနၤဒိၣ်မးန့ၣ်လီၤ. စံးဘျုးနၤဒိၣ်မးလၢတနံၤညါအံၤ နကွၢ်ထွဲယဟံၣ်ဖိဃီဖိ, စံးဘျုးနၤဒိၣ်မးလၢနကွၢ်ထွဲယတံၤသကိး, ဒီးစံးဘျုးနၤဒိၣ်မးလၢနကွၢ်ထွဲပှၤလၢယအဲၣ်အီၤသ့ၣ်တဖၣ်အံၤဂ့ၤဂ့ၤအဃိန့ၣ်လီၤ. ပၢ်ဧၢ, စံးဘျုးနၤလၢတနံၤညါအံၤ ယအိၣ်ဒီးတၢ်ပူၤတၢ်ဖျဲး, စံးဘျုးနၤဒိၣ်မးလၢယအိၣ်ဒီးတၢ်ဘံၣ်တၢ်ဘၢ, စံးဘျုးနၤဒိၣ်မးလၢယအိၣ်ဒီးတၢ်အိၣ်ဆူၣ်အိၣ်ချ့, ဒီးစံးဘျုးနၤဒိၣ်မးလၢယအိၣ်ဒီးတၢ်ဂံၢ်တၢ်ဘါအဃိန့ၣ်လီၤ. ပၢ်ယွၤဧၢ, စံးဘျုးနၤဒိၣ်မးလၢတနံၤညါအံၤ နကွၢ်ထွဲယနီၢ်ခိ, စံးဘျုးနၤလၢနကွၢ်ထွဲယတၢ်သးဂဲၤ, ဒီးစံးဘျုးနၤလၢနကွၢ်ထွဲယတၢ်ဆိကမိၣ်, ဒီးစံးဘျုးနၤလၢနကွၢ်ထွဲယနီၢ်သးဂ့ၤဂ့ၤအဃိန့ၣ်လီၤ. စံးဘျုးနၤဒိၣ်မးလၢနဒုးပူၤဖျဲးယၤဒီးနီၢ်ခိတၢ်ဘၣ်ဒိဘၣ်ထံး, ဒီးစံးဘျုးနၤဒိၣ်မးလၢနဒုးပူၤဖျဲးယၤဒီးနီၢ်သးတၢ်ဘၣ်ဒိဘၣ်ထံးသ့ၣ်တဖၣ်အဃိန့ၣ်လီၤ. ပၢ်ဧၢ, စံးဘျုးနၤလၢနဒုးထံၣ်လိာ်တ့ၢ်ယၤဒီးတံၤသကိးလၢအဂ့ၤတဖၣ်တနံၤညါအံၤ, ဒီးစံးဘျုးနၤဒိၣ်မးလၢနဆှၢလီၤတ့ၢ် ဒီပုၢ်ဝဲၢ်တဖၣ်လၢအသးအိၣ်မၤစၢၤယၤတနံၤညါအံၤအဃိန့ၣ်လီၤ. စံးဘျုးနၤဒိၣ်မးလၢနကတဲာ်ကတီၤတ့ၢ်တၢ်ခွဲးဂ့ၤယာ်ဘၣ်လၢယဂီၢ်တနံၤညါအံၤ, ဒီးစံးဘျုးနၤဒိၣ်မးလၢတၢ်ဖံးတၢ်မၤလၢတၢ်လုၢ်အီၣ်နီၢ်ခိသးသမူအဂီၢ် တနံၤညါအံၤသ့ၣ်တဖၣ်အဃိန့ၣ်လီၤ. ပၢ်ဧၢ, ခီဖျိတနံၤညါအံၤ နဟံးဃာ်ယစု ဒီးဆှၢယၤဂ့ၤဂ့ၤ, ဒီးမၤစၢၤယၤ, ဒီးခီဖျိနကလူးဒီးတၢ်သုးမုၢ်ဂီၢ်မုၢ်သူၣ်ဒဲဝးတရံးယၤဂ့ၤဂ့ၤအဃိ, တနံၤညါအံၤယမၤနၢၤတ့ၢ်တၢ်ဂ့ၤဂ့ၤန့ၣ်လီၤ. ခီဖျိနမၤစၢၤယၤအဃိ, တၢ်လၢယကဘၣ်ကုၢ်ဂံၢ်ကုၢ်ဘါ, ဒီးဂဲၤပျုၢ်ဂဲၤဆှးလၢအဖီခိၣ်ဒိၣ်ဒိၣ်မုၢ်မုၢ်စ့ၢ်ကီး တအိၣ်နီတမံၤဘၣ်န့ၣ်လီၤ. တၢ်မၤနၢၤ, တၢ်ဆိၣ်ဂ့ၤဆိၣ်ဝါ, တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်သူၣ်မံသးမုာ်, တၢ်ဃူတၢ်ဖိး, တၢ်သူၣ်ဂၢၢ်သးကျၢၤ, တၢ်အိၣ်ကုၢ်အီပှဲၤ, ဒီးတၢ်ဘျုးတၢ်ဖှိၣ်လၢယဒိးန့ၢ်အီၤဒီးအိၣ်ဒီးယၤတနံၤညါအံၤခဲလၢာ်, ပၢ်ဧၢ, ဟဲဝဲဒၣ်လၢနအိၣ်န့ၣ်လီၤ. ပၢ်ယွၤဧၢ, ယစံးဘျုးစ့ၢ်ကီးနၤဒိၣ်မးလၢနဟ့ၣ်ယၤဟံၣ်ဃီ, ဒီးတၢ်အိၣ်ကဒုအလီၢ် လၢယကမံဒီးအိၣ်ဘှံးအိၣ်သါအဂီၢ်, ဒီးနဟ့ၣ်ယၤလီၢ်မံလီၢ်ဒါ, ဒီးယၤအလုၢ်သ့ၣ်တဖၣ်လၢယကမံဒီးမၤကလၢၤယသးအဂီၢ်အဃိ, ယစံးဘျုးစ့ၢ်ကီးနၤဒိၣ်မးန့ၣ်လီၤ. ပၢ်ဧၢ, ယစံးဘျုးစ့ၢ်ကီးနၤဒိၣ်မးလၢကလံၤသီဂီၤလဲၣ်အဂ့ၢ်, လၢနကတဲာ်ကတီၤဃာ်အီၤလၢယတၢ်ကသါထီၣ်ကသါလီၤအဂီၢ်, ဖဲယမံအဆၢကတီၢ်အဃိန့ၣ်လီၤ. ပၢ်ဧၢ, ယစံးဘျုးစ့ၢ်ကီးနၤဒိၣ်မးလၢနကွၢ်ထွဲယပှၤဟံၣ်ဖိဃီဖိ, နကွၢ်ထွဲယဘူးယတံၢ်, နကွၢ်ထွဲယတံၤသကိး, ဒီးနကွၢ်ထွဲပှၤလၢယအဲၣ်အီၤသ့ၣ်တဖၣ်တနံၤညါအံၤဂ့ၤဂ့ၤအဃိန့ၣ်လီၤ. တၢ်ဘျုးလၢနလုၢ်အီၣ်လုၢ်အီတ့ၢ်အဝဲသ့ၣ်, တၢ်ဘျုးလၢနဒုးကူဒုးသိးတ့ၢ်အဝဲသ့ၣ်, ဒီးတၢ်ဘျုးလၢနဒုးအိၣ်ဆူၣ်အိၣ်ချ့တ့ၢ်အဝဲသ့ၣ်ဂ့ၤဂ့ၤတနံၤညါအံၤအဃိန့ၣ်လီၤ. ပၢ်ဧၢ, ယစံးဘျုးစ့ၢ်ကီးနၤဒိၣ်မးလၢနကတဲာ်ကတီၤတၢ်ဆၢကတီၢ်လၢယဂီၢ်, ဒ်သိးယကမံဒီးအိၣ်ဘှံးအိၣ်သါဘၣ်အဂီၢ်အဃိန့ၣ်လီၤ. နသ့ၣ်ညါလၢယနီၢ်ခိလၢအမ့ၢ်နတၢ်လုၢ်ဟံၣ်အဝဲအံၤ, လိၣ်ဘၣ်တၢ်မံဒီးတၢ်အိၣ်ဘှံးအိၣ်သါအဂီၢ်န့ၣ်လီၤ. နသးစီဆှံသိၣ်လိယၤလၢ ယတၢ်ဖံးတၢ်မၤကအါထဲလဲၣ်ဂ့ၤဂ့ၤ, ယကဘၣ်ဟံးန့ၢ်တၢ်ဆၢကတီၢ်လၢတၢ်မံဒီးအိၣ်ဘှံးအိၣ်သါအဂီၢ်, ဒ်သိးယနီၢ်ခိကအိၣ်ဆူၣ်အိၣ်ချ့အဂီၢ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ခဲအံၤယကမံဒီးအိၣ်ဘှံးအိၣ်သါန့ၣ်လီၤ. ပျဲယမံလီၤလၢနစုကဒုတၢ်အဲၣ်အဖီလာ်, ဒီးမံသပ့ၤမုာ်မုာ်ခုၣ်ခုၣ်န့ၣ်တက့ၢ်. ပၢ်ဧၢ, တနၤညါအံၤ ယသးဒီးယနီၢ်ခိခဲလၢာ်, ယအးလီၤအီၤဆူနစုပူၤလၢာ်လၢာ်ဆ့ဆ့န့ၣ်လီၤ. ဝံသးစူၤကွၢ်ထွဲကဟုကယာ်ယၤဂ့ၤဂ့ၤဖဲယမံအဆၢကတီၢ်န့ၣ်တက့ၢ်. အါန့ၢ်အန့ၣ်ယသးဒီးယတၢ်ဆိကမိၣ်ခဲလၢာ်, ယကျၢၢ်ဘၢဒီးဖှူမၤပနီၣ်စ့ၢ်ကီးအီၤလၢ သဘိယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ဒီးအါန့ၢ်အန့ၣ်ဟံၣ်ဃီလၢယမံလၢအပူၤအဝဲအံၤ, အပဲတြီကိးဘ့ၣ်ဒဲး, ဒီးအတြဲၤကိးဘ့ၣ်ဒဲး, ယဖှူဒီးမၤပနီၣ်စ့ၢ်ကီးလၢ သဘိယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ဒီးမ်နကလူးဒီးတၢ်သုးမုၢ်ဂီၢ်မုၢ်န့ၣ် သူၣ်ဒဲဝးတရံးယၤ, ဃုာ်ဒီးယဟံၣ်ယဃီ တၢ်လီၢ်ကဝီၤလၢယမံဒီးအိၣ်ဘှံးအိၣ်သါလၢအပူၤန့ၣ်တက့ၢ်. မ်နယူာ်ထီၣ်နစုစီဆှံလၢထးဒီးဒီသဒၢယၤ, ကဟုကယာ်ယၤ, ဒီးမၤမုာ်ယသးဖဲယမံအဆၢကတီၢ်န့ၣ်တက့ၢ်. ပၢ်ဧၢ, ပှၤလၢအဟ့ၣ်ယၤတၢ်သူၣ်မံသးမုာ်, ဒီးကွၢ်ထွဲယၤဂ့ၤဂ့ၤဖဲယမံအဆၢကတီၢ်သ့န့ၣ်, မ့ၢ်ထဲနၤတဂၤဧိၤန့ၣ်လီၤ. ပၢ်ဧၢ, ပှၤလၢအသ့ၣ်ညါယနီၢ်ခိ ဒီးယနီၢ်သးလၢာ်လၢာ်ဆ့ဆ့န့ၣ်, မ့ၢ်ထဲနၤတဂၤဧိၤန့ၣ်လီၤ. လၢတၢ်န့ၣ်အဃိပၢ်ဧၢ, တနၤညါအံၤ ဖဲယမံအဆၢကတီၢ်, ယဟ့ၣ်နၤအခွဲးလၢနကသမံသမိးကွၢ်ယနီၢ်ခိ, ယတၢ်ဆိကမိၣ်အကျိၤအကျဲ, ယတၢ်သးဂဲၤ, ဒီးယနီၢ်သးခဲလၢာ်လၢလၢပှဲၤပှဲၤန့ၣ်တက့ၢ်. ဒီးပၢ်ဧၢ, ဖဲနမ့ၢ်ထံၣ်န့ၢ်တၢ်စူၢ်တၢ်ပျၢ်, ဒီးတၢ်ဘၣ်ဒိဘၣ်ထံးအပူၤလီၢ်ပူၤကျဲတမံၤမံၤန့ၣ်, ယဟ့ၣ်နၤအခွဲးလၢလၢပှဲၤပှဲၤလၢ နကထုးထီၣ်ကွံာ်တၢ်စူၢ်တၢ်ပျၢ်သ့ၣ်တဖၣ်န့ၣ်ဒီး မၤဘျါက့ၤ တၢ်ဘၣ်ဒိဘၣ်ထံးအပူၤလီၢ်ပူၤကျဲသ့ၣ်တဖၣ်ခဲလၢာ်န့ၣ်တက့ၢ်. အဂ့ၢ်ဒ်အံၤပၢ်ဧၢ, နမ့ၢ်ပှၤလၢအတ့လီၤတ့ၢ်နီၢ်ခိအဝဲအံၤအဃိ, နသ့ၣ်ညါနီၢ်ခိအဝဲအံၤအတၢ်လိၣ်ဘၣ်ခဲလၢာ်ခဲဆ့န့ၣ်လီၤ. ယသးဧၢ, ဒ်ယွၤအကလုၢ်ကထါလၢအဖျါလၢလံာ်ထါစံးထီၣ်ပတြၢၤ အယုၢ် 116 အဆၢဖိ 7 စံးဝဲအသိး, ယသးယဲၢ်ဧၢ, က့ၤက့ၤဆူနတၢ်အိၣ်ဘှံးတက့ၢ်. အဂ့ၢ်ဒ်အံၤ, ယွၤမၤဂ့ၤလံနၤလံ. အသိးန့ၣ်, ယနီၢ်ခိ, ယနီၢ်သး, ယတၢ်သးဂဲၤ, ယတၢ်ဆိကမိၣ်, ဒီးယသးကလၤဧၢ, က့ၤက့ၤဆူနတၢ်အိၣ်ဘှံးအိၣ်သါအလီၢ်, ဒီးအိၣ်ဘှံးအိၣ်သါ, ဒီးမံနဲဒၣ်မုာ်မုာ်န့ၣ်တက့ၢ်. အဂ့ၢ်ဒ်အံၤ, တနံၤညါအံၤ ယွၤမၤဂ့ၤဘၣ်နၤဒိၣ်မးန့ၣ်လီၤ. ယွၤလုၢ်အီၣ်လုၢ်အီတ့ၢ်နၤ, ယွၤအံးထွဲကွၢ်ထွဲတ့ၢ်နၤ, ယွၤအုၣ်က့ၤခီၣ်က့ၤနၤ, ယွၤမၤပူၤဖျဲးတ့ၢ်နၤဒီးတၢ်ဘၣ်ဒိဘၣ်ထံး, တၢ်အၢတၢ်သီ, တၢ်လံၣ်တၢ်လီ, တၢ်ကွဲန့ၢ်လွဲန့ၢ်, တၢ်ဆူးတၢ်ဆါ, တၢ်နးတၢ်ဖှီၣ်, ဒီးတၢ်ကိၢ်တၢ်ဂီၤခဲလၢာ်အဃိန့ၣ်လီၤ. လၢတၢ်န့ၣ်အဃိယသးဧၢ, ခဲအံၤ ယဟ့ၣ်နၤအခွဲးလၢလၢပှဲၤပှဲၤလၢ နကက့ၤဆူနတၢ်အိၣ်ဘှံးအိၣ်သါအလီၢ်, ဒီးအိၣ်ဘှံးအိၣ်သါ, ဒီးမံနဲဒၣ်ခုၣ်ခုၣ်မုာ်မုာ်န့ၣ်တက့ၢ်. ပၢ်ဧၢ, ဒ်နကလုၢ်ကထါလၢအဖျါလၢ 1 ပ့းတရူးအဆၢဒိၣ် 5 အဆၢဖိ 7 အပူၤအသိး, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အသိးန့ၣ်, ပၢ်ဧၢ, နတဲဘၣ်ယၤလၢယပာ်ထီၣ်ယတၢ်ဘၣ်ယိၣ်ဘၣ်ဘီခဲလၢာ်ခဲဆ့ဆူနလိၤသ့ဝဲဒၣ်န့ၣ်လီၤ. မ့ၢ်လၢနသူၣ်အိၣ်သးအိၣ်ယၤ, ဒီးအဲၣ်ဘၣ်ယၤဒိၣ်မးအဃိန့ၣ်လီၤ. လၢတၢ်န့ၣ်အဃိပၢ်ဧၢ, တၢ်ဝံဃၢယိာ်ဃၢ, တၢ်ဘၣ်ယိၣ်ဘၣ်ဘီ, တၢ်သူၣ်လီၤဘှံးအသးလီၤတီၤ, တၢ်တမုာ်တလၤ, တၢ်သူၣ်ဘၣ်တံာ်တာ်သးဘၣ်တံာ်တာ်, တၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုး, တၢ်ဆူးတၢ်ဆါ, တၢ်ကီသူၣ်ကီသး, တၢ်တနၢ်ပၢၢ်တၢ်, ဒီးတၢ်သးဒ့ဒီခဲလၢာ်, ခဲအံၤ ယဟ့ၣ်လီၤဒီးပာ်ထီၣ်အီၤလၢနလိၤ, ဒ်နကလုၢ်ကထါသိၣ်လိယၤအသိးန့ၣ်လီၤ. ဝံသးစူၤကစၢ်ဧၢ, ဟံးထီၣ်ကွံာ်အီၤလၢယလိၤခဲအံၤတက့ၢ်. ပၢ်ဧၢ, ဒ်နကလုၢ်ကထါလၢအဖျါလၢလံာ်မးသဲအဆၢဒိၣ် 11 အဆၢဖိ 28 စံးဝဲအသိး, ပှၤလၢတၢ်ဘှံးအသး, ဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. အသိးန့ၣ်, ပၢ်ဧၢ, တနံၤညါအံၤ ခီဖျိလၢတၢ်ဖံးတၢ်မၤအဃိ, ဒီးခီဖျိယဟူးဂဲၤမၤတ့ၢ်တၢ်တဘျုးမံၤအဃိ, ယလီၤဘှံးလီၤတီၤယဲဒၣ်န့ၣ်လီၤ. လၢတၢ်န့ၣ်အဃိကစၢ်ဧၢ, ဖဲယမ့ၢ်အိၣ်ဘှံးအိၣ်သါလၢနစုကဒုတၢ်အဲၣ်အဖီလာ်တနၤညါအံၤအဆၢကတီၢ်န့ၣ်, ဒုးအိၣ်ဘှံးအိၣ်သါယၤလၢလၢပှဲၤပှဲၤတက့ၢ်. ပၢ်ဧၢ, ပျဲယနီၢ်ခိ, ယတၢ်သးဂဲၤ, ယတၢ်ဆိကမိၣ်, ဒီးယနီၢ်သးအိၣ်ဘှံးအိၣ်သါလၢနစုကဒုတၢ်အဲၣ်အဖီလာ်ခုခုမုာ်မုာ်တနၤညါအံၤန့ၣ်တက့ၢ်. ပၢ်ဧၢ, ဒ်နကလုၢ်ကထါလၢအဖျါလၢလံာ်ထါစံးထီၣ်ပတြၢၤအယုၢ် 127 အဆၢဖိ 2 ခးစံးဝဲအသိး, ပှၤလၢယွၤအဲၣ်အီၤတဖၣ်န့ၣ်, ယွၤဟ့ၣ်အီၤလၢအမံၤဝဲဒ်န့ၣ်အသိးလီၤ. အသိးန့ၣ်ပၢ်ဧၢ, ယသ့ၣ်ညါလၢနအဲၣ်ယၤဒိၣ်မးလီၤ. ခီဖျိနအဲၣ်ယၤဒိၣ်မးအဃိ, နဟ့ၣ်ယၤတၢ်ခွဲးတၢ်ယာ်လၢယကမံဘၣ်မုာ်မုာ်ခုၣ်ခုၣ်အဂီၢ်န့ၣ်လီၤ. ပၢ်ဧၢ, ဒီးဒ်နကလုၢ်ကထါလၢအဖျါလၢလံာ်ထါစံးထီၣ်ပတြၢၤအယုၢ် 3 အဆၢဖိ 5 စံးဘၣ်ယၤအသိး, ယမံလီၤဒီးမံသပ့ၤလီၤ. ယဖုသံနီၣ်ထီၣ်လီၤ. အဂ့ၢ်ဒ်အံၤ, ယွၤမၤစၢၤယၤလီၤ. အသိးန့ၣ်ပၢ်ဧၢ, ခဲအံၤ ယမံလီၤလၢနစုတီၤလိၤ, ဒီးယကမံဒီတနၤညါမုာ်မုာ်ခုၣ်ခုၣ်, ဒီးတုၤမုၢ်ဂီၤအတၢ်ကပီၤဟဲဖျါထီၣ်ဒီး နကမၤစၢၤယၤ, ဒီးဒုးဖုသံနီၣ်ထီၣ်က့ၤယၤလီၤ. မ့ၢ်လၢယမ့ၢ်နဖိ ဒီးနအဲၣ်ယၤဒိၣ်မးအဃိန့ၣ်လီၤ. ပၢ်ဧၢ, ဒ်နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 4 အဆၢဖိ 8 စံးဝဲအသိး, ယကမံလီၤဒီးမံသပ့ၤမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ. အသိးန့ၣ်ပၢ်ဧၢ, ဒ်သိးတၢ်သုတဟဲမၤတံာ်တာ်ယၤနီတမံၤ, ဖဲယမံမုာ်မုာ်လၢနစုတီၤလိၤအဆၢကတီၢ်, ပှၤလၢအဒီသဒၢယၤ, ဒီးကွၢ်ထွဲယၤဂ့ၤဂ့ၤသ့ဖဲယမံအဆၢကတီၢ်, မ့ၢ်ထဲနၤတဂၤဧိၤန့ၣ်လီၤ. ပၢ်ဧၢ, ခီဖျိနအဲၣ်ယၤဒိၣ်မးအဃိ, ယနာ်လၢနတပျဲတၢ်ဟဲမၤတံာ်တာ်ယၤ, ဟဲမၤပျံၤမၤဖုးယၤနီတမံၤ, ဖဲယမံလၢနစုတၢ်အဲၣ်ကဒုအဖီလာ်အဆၢကတီၢ်နီတမံၤဘၣ်န့ၣ်လီၤ. ပၢ်ဧၢ, ဒီးဒ်နကလုၢ်ကထါလၢအဖျါလၢလံာ်ကတိၤဒိအဆၢဒိၣ် 3 အဆၢဖိ 24 စံးဝဲအသိး, တုၤနမံလီၤဒီး နတပျံၤဘၣ်တၢ်ဘၣ်. မ့ၢ်မးတုၤနမံလီၤဒီး နကမံသပ့ၤမုာ်မုာ်လီၤအသိးန့ၣ်, ပၢ်ဧၢ, ခီဖျိယအိၣ်လၢနစုတီၤလိၤ, ဒီးမံလီၤလၢနစုတၢ်အဲၣ်ကဒုအဖီလာ်အဃိ, ယတပျံၤဘၣ်တၢ်နီတမံၤဘၣ်န့ၣ်လီၤ. မ့ၢ်လၢယနာ်န့ၢ်နၤ, ဒီးသ့ၣ်ညါလီၤတံၢ်လၢနကဒီသဒၢယၤဂ့ၤဂ့ၤအဃိန့ၣ်လီၤ. ယသ့ၣ်ညါယဲဒၣ်လၢ လ့ၤတက့ၤ နတဟ့ၣ်အခွဲးလၢတၢ်ကဟဲဟုၣ်ကွံာ်ယၤလၢနစုတီၤလိၤနီတမံၤဘၣ်န့ၣ်လီၤ. ယသ့ၣ်ညါလၢ လ့ၤတက့ၤ နတဟ့ၣ်အခွဲးလၢတၢ်ကဟဲဟုၣ်ကွံာ်ယၤလၢနစုတီၤလိၤနီတဘျီဘၣ်န့ၣ်လီၤ. ကစၢ်ဧၢ, ဒ်နကလုၢ်ကထါလၢအဖျါလၢလံာ်ထါစံးထီၣ်ပတြၢၤအယုၢ် 23 အပူၤစံးဝဲအသိး, ပၢ်ဧၢ, နမ့ၢ်ပှၤလၢအတ့လီၤယၤဒီးကွၢ်ထွဲယၤန့ၣ်လီၤ. ဒီးနကွၢ်ထွဲယၤဂ့ၤဂ့ၤဖဲယမံအဆၢကတီၢ်န့ၣ်လီၤ. နကဒုးမံလီၤယၤဒီးဒုးအိၣ်ဘှံးအိၣ်သါယၤန့ၣ်လီၤ. ဒီးဖဲယမံလီၤအဆၢကတီၢ်, နကမၤဘျုးက့ၤဘျါက့ၤယသး, နကမၤဘျုးက့ၤဘျါက့ၤယနီၢ်ခိ, ဒီးနကဒီသဒၢယၤဂ့ၤဂ့ၤ လၢနမံၤဒီးနလၤကပီၤအဂီၢ်န့ၣ်လီၤ. ဖဲယမံအဆၢကတီၢ်ပၢ်ဧၢ, ယတပျံၤတၢ်နီတမံၤဘၣ်. အဂ့ၢ်ဒ်အံၤ, ပၢ်ဧၢ, မ့ၢ်လၢနကမၤစၢၤယၤ, ဒီးမၤမုာ်ယသးအဃိန့ၣ်လီၤ. နကဒုးမံမီၢ်ယၤတၢ်လၢအဂ့ၤ, ဒီးကတိၤကသွံတၢ်ဒီးယနီၢ်သး ဖဲယမံအဆၢကတီၢ်န့ၣ်လီၤ. ပၢ်ဧၢ, ထဲဒၣ်တၢ်လၢအဂ့ၤ, ဒီးနတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကမံဒီးအိၣ်ဘှံးအိၣ်သါလၢနစုတီၤလိၤလီၤစိၤလီၤထီန့ၣ်လီၤ. ပၢ်ဧၢ, ဒ်နကလုၢ်ကထါလၢအဖျါလၢလံာ်ယိၤဟၣ်အဆၢဒိၣ် 14 အဆၢဖိ 27 အပူၤအသိး, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ် သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤ. အသိးန့ၣ် ပၢ်ဧၢ, တနၤညါအံၤဖဲယမံအဆၢကတီၢ်န့ၣ်, နကဒုးစံၣ်နုာ်လီၤနတၢ်ဃူတၢ်ဖိးသ့ၣ်တဖၣ်ဆူယနီၢ်ခိအပူၤန့ၣ်လီၤ. နကမၤပှဲၤကဒီးယနီၢ်သးလၢနတၢ်ဃူတၢ်ဖိးသ့ၣ်တဖၣ်န့ၣ်လီၤ. ဒီးပၢ်ဧၢ, ဖဲယမံလၢနစုတၢ်အဲၣ်ကဒုအဖီလာ်တနၤညါအံၤ, ယတပျံၤတၢ်ဒီးဘၣ်ယိၣ်ဘၣ်ဘီတၢ်နီတမံၤဘၣ်. အဂ့ၢ်ဒ်အံၤ, ယအိၣ်ဘံၣ်အိၣ်ဘၢလၢနစုတၢ်အဲၣ်ကဒုအဖီလာ်လၢလၢပှဲၤပှဲၤသ့ဝဲဒၣ်န့ၣ်လီၤ. ပၢ်ဧၢ, ဖဲယမံအဆၢကတီၢ်, မ်နမၤဘျုးက့ၤဘျါက့ၤယနီၢ်ခိ, ယတၢ်သးဂဲၤ, ယတၢ်ဆိကမိၣ်, ဒီးယနီၢ်သးန့ၣ်တက့ၢ်. မၤဘၣ်က့ၤအီၤ, မၤဂ့ၤထီၣ်က့ၤအီၤ, ဒီးမၤပှဲၤက့ၤအီၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအသီသ့ၣ်တဖၣ်န့ၣ်တက့ၢ်. ဒီးတုၤမ့ၢ်မုၢ်ဂီၤအတၢ်ကပီၤဟဲဖျါထီၣ်ဒီး, ဖဲနကအိၣ်ဂဲၤဆၢထၢၣ်ကဒါက့ၤယၤအဆၢကတီၢ်န့ၣ်, မ်ယအိၣ်ဒီးဂံၢ်ဘါ, အိၣ်ဆူၣ်အိၣ်ချ့, သူၣ်ခုသးခု, ဒီးသူၣ်မံသးမုာ်န့ၣ်တက့ၢ်. ပၢ်ဧၢ, လၢယ့ၣ်ၡူးခရံာ်အမံၤယစံးဘျုးနၤ, ယဃ့ၣ်နၤ, ဒီးယမံလီၤလၢနစုတၢ်အဲၣ်ကဒုအဖီလာ်န့ၣ်လီၤ. အၤမ့ၣ်. ပၢ်အိၣ်လၢမူခိၣ်ဧၢ, ခဲအံၤ ပဟဲဃီၤပဝဲဆူနခီၣ်ထံးမဲာ်ညါန့ၣ်လီၤ. ပဟဲဃီၤဆူနအိၣ်တဟါညါအံၤ, တမ့ၢ်လၢပအိၣ်ဒီးတၢ်ကိးမံၤဒဲး, ဒီးတမ့ၢ်လၢပလၢပပှဲၤအဃိဘၣ်န့ၣ်လီၤ. ပဟဲဃီၤပဝဲဆူနအိၣ်တဟါညါအံၤ, မ့ၢ်လၢပလိၣ်ဘၣ်နၤအဃိန့ၣ်လီၤ. ကစၢ်ဧၢ, နကလုၢ်ကထါတဲဘၣ်ပှၤလၢ, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. လၢတၢ်န့ၣ်အဃိ ပၢ်ကစၢ်ယွၤဧၢ, ကွၢ်ကွၢ်ပအိၣ်ဖဲအံၤန့ၣ်လီၤ. တၢ်ဘှံးပသး, ပလိၣ်ဘၣ်တၢ်အိၣ်ဘှံးအိၣ်သါ, ဒီးပလိၣ်ဘၣ်နတၢ်အိၣ်ဘူးဒီးပှၤန့ၣ်လီၤ. ပၢ်အိၣ်လၢမူခိၣ်ဧၢ, ပဟ့ၣ်လီၤက့ၤ တၢ်လၢပမၤတ့ၢ်အီၤတနံၤညါအံၤခဲလၢာ်, ဒီးတၢ်လၢပတဲတ့ၢ်အီၤတနံၤညါအံၤကိးထံၣ်ဒဲး, ခဲလၢာ်ခဲဆ့လၢလၢပှဲၤပှဲၤ, ဆူနစုပူၤန့ၣ်လီၤ. ကစၢ်ဧၢ, နကလုၢ်ကထါတဲဘၣ်ပှၤလၢ, ပာ်ထီၣ်သုတၢ်ဘၣ်ယိၣ်ဘၣ်ဘီခဲလၢာ်, လၢယွၤအလိၤန့ၣ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. လၢတၢ်န့ၣ်အဃိကစၢ်ဧၢ, ခဲအံၤ, ပဟ့ၣ်လီၤနၤ ပတၢ်ဘၣ်ယိၣ်ဘၣ်ဘီတဖၣ်, ခဲအံၤ, ပဟ့ၣ်လီၤနၤ ပတၢ်ကိၢ်တၢ်ဂီၤတဖၣ်, ခဲအံၤ, ပဟ့ၣ်လီၤနၤပတၢ်ဝံတၢ်ယိးတဖၣ်, ဒီးအခဲအံၤ, ပဟ့ၣ်လီၤနၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ပဟ့ၣ်လီၤခဲလၢာ်ခဲဆ့ဆူနစုပူၤန့ၣ်လီၤ. ကစၢ်ဧၢ, တနံၤညါအံၤ, တၢ်လၢပမၤအီၤတလၢတပှဲၤမ့ၢ်အိၣ်တမံၤမံၤ, တၢ်လၢပမၤကမၣ်အီၤမ့ၢ်အိၣ်တမံၤမံၤ, တၢ်ဒဲးဘးလၢပမၤအီၤ လၢပနီၢ်ကစၢ်ဒၣ်လဲာ် ပတသ့ၣ်ညါလီၤက့ၤပသးတဖၣ် မ့ၢ်အိၣ်တမံၤမံၤန့ၣ်, ပၢ်ဧၢ, ပျၢ်ပှၤဒီးသးကညီၤလၢ်ပှၤတက့ၢ်. ကစၢ်ဧၢ, နကလုၢ်ကထါတဲဘၣ်ပှၤလၢ ပမ့ၢ်တဲလီၤကျဲၤလီၤပတၢ်ဒဲးဘး လၢနခီၣ်ထံးမဲာ်ညါန့ၣ်, ခီဖျိနမ့ၢ်ကစၢ်လၢအကလုၢ်တီအဃိ, နကပျၢ်ကွံာ်ပတၢ်ကမၣ်န့ၣ်လီၤ. ကစၢ်ဧၢ, ပတူၢ်လိာ်နတၢ်သူၣ်ကညီၤသးကညီၤပှၤ, ဒီးပတူၢ်လိာ်နတၢ်ပျၢ်ပတၢ်ကမၣ်အဝဲအံၤန့ၣ်လီၤ. တမ့ၢ်လၢပကြၢးဝဲဘၣ်ဝဲဒီး နတၢ်ပျၢ်တၢ်ကမၣ်, ဒီးနတၢ်သူၣ်ကညီၤသးကညီၤပှၤအဃိဘၣ်. ဘၣ်ဆၣ် မ့ၢ်လၢနမ့ၢ်ပကစၢ်လၢအလၢပှဲၤဒီးတၢ်ဘျုးတၢ်ဖှိၣ်ဒိၣ်မးတဂၤအဃိန့ၣ်လီၤ. ပၢ်အိၣ်လၢမူခိၣ်ဧၢ, ဒုးအိၣ်ဘှံးအိၣ်ဘှီးလၢ်ပသးတၢ်ဆိကမိၣ်တနၤညါအံၤန့ၣ်တက့ၢ်. ပၢ်အိၣ်လၢမူခိၣ်ဧၢ, ဒုးကဘှဲလီၤဘၣ် ပတၢ်ဆိကမိၣ်လၢအကိၢ်တၢ်ဂီၤတၢ်တခါအံၤန့ၣ်တက့ၢ်. ဒီးပၢ်အိၣ်လၢအမူခိၣ်ဧၢ, မၤပတုာ်ကွံာ်ပတၢ်သူၣ်ကိၢ်သးဂီၤ လၢအလဲၤတရံးတၢ်တဝီဘၣ်တဝီ လၢပသးတၢ်ဆိကမိၣ်အပူၤတဖၣ်န့ၣ်တက့ၢ်. ပၢ်အိၣ်လၢအမူခိၣ်ဧၢ, နကလုၢ်ကထါတဲဘၣ်ပှၤလၢ ယွၤအတၢ်ဃူတၢ်ဖိးလၢ အဒိးန့ၢ်ယိာ်န့ၢ်ကယဲၢ် ပသ့ၣ်ညါနၢ်ပၢၢ်တၢ်တခါအံၤ ကပၢၤဝဲပသး ဒီးပတၢ်ဆိကမိၣ်လၢယ့ၣ်ၡူးခရံာ်အပူၤန့ၣ်လီၤ. လၢတၢ်န့ၣ်အဃိ, ပၢ်အိၣ်လၢအမူခိၣ်ဧၢ, ပအိၣ်ကတဲာ်ကတီၤပသးလၢလၢပှဲၤပှဲၤ လၢပကဒိးန့ၢ်နတၢ်ဃူတၢ်ဖိးအလၢအပှဲၤအဝဲအံၤ ခဲအံၤန့ၣ်လီၤ. ပၢ်အိၣ်လၢအမူခိၣ်ဧၢ, ခဲအံၤ ပတူၢ်လိာ်နတၢ်ဃူတၢ်ဖိးအဒိၣ်အယိာ်, နတၢ်ဃူတၢ်ဖိးအမုာ်အပၢၤ, ဒီးနတၢ်ဃူတၢ်ဖိးအတၢ်အိၣ်ဘှံးအိၣ်သါခဲအံၤန့ၣ်လီၤ. ကစၢ်ဧၢ, တၢ်လၢပတသ့ၣ်ညါအီၤအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်နသ့ၣ်ညါတၢ်ကိးမံၤဒဲးန့ၣ်လီၤ. လၢတၢ်န့ၣ်အဃိကစၢ်ဧၢ, ပအးလီၤတၢ်လၢပတသ့ၣ်ညါအီၤခဲအံၤတဖၣ်ခဲလၢာ်ဆူနစုပူၤန့ၣ်လီၤ. တၢ်သံကွၢ်လၢပတဒိးန့ၢ်ဒံးတၢ်စံးဆၢတဖၣ်စ့ၢ်ကီး ပအးလီၤအီၤဆူနစုပူၤန့ၣ်လီၤ. တၢ်အိၣ်သးလၢပပၢအီၤတသ့တန့ၢ်တဖၣ်စ့ၢ်ကီး ပအးလီၤအီၤလၢနစုပူၤန့ၣ်လီၤ. ကစၢ်ဧၢ, နကလုၢ်ကထါတဲဘၣ်ပှၤလၢ အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. လၢတၢ်န့ၣ်အဃိကစၢ်ဧၢ, ခဲအံၤပဃုထၢအိၣ်ဃိကလာ်, ဒီးပဃုထၢအိၣ်ဘှံးအိၣ်ဘှီၣ်လၢနခီၣ်ထံးမဲာ်ညါန့ၣ်လီၤ. ကစၢ်ဧၢ, အခဲအံၤ ပနာ်န့ၢ်နၤလၢလၢပှဲၤပှဲၤန့ၣ်လီၤ. ပၢ်စီဆှံယွၤဧၢ, တနၤညါအံၤ ဖဲပမ့ၢ်အိၣ်ဘှံးအိၣ်သါအဆၢကတီၢ် ကွၢ်ထွဲပှၤတက့ၢ်. ကွၢ်ထွဲပဟံၣ်ဖိဃီဖိတက့ၢ်. မ်နကလူၤဒီးတၢ်သုးမုၢ်ဂီၢ်မုၢ် သူၣ်ဒဲဝးတရံးပှၤတက့ၢ်. ပၢ်စီဆှံယွၤဧၢ, နကလုၢ်ကထါတဲဘၣ်ပှၤလၢ ပကမံလီၤဒီးမံသပ့ၤမုၢ်မုၢ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးပှၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ. လၢတၢ်န့ၣ်အဃိယွၤဧၢ, တနၤညါအံၤ ပမ့ၢ်အိၣ်ဘှံးအိၣ်သါလၢနစုတၢ်အဲၣ် အတၢ်ကဟုကယာ်အဖီလာ်န့ၣ်လီၤ. ပၢ်စီဆှံယွၤဧၢ, လၢနစုတၢ်အဲၣ်တၢ်ကဟုကယာ်အဖီလာ်အံၤ ပတပျံၤတၢ်နီတမံၤဘၣ်. ပတၢ်ဘၣ်ယိၣ်ဘၣ်ဘီတအိၣ်နီတမံၤဘၣ်. အဂ့ၢ်ဒ်အံၤ, ပၢ်စီဆှံယွၤဧၢ, လၢနစုကဒုတၢ်အဲၣ်အဖီလာ်အံၤ ပအိၣ်ကတဲာ်ကတီၤပသးလၢလၢပှဲၤပှဲၤ လၢပကမံအိၣ်ဘှံးအိၣ်သါမုၢ်မုၢ်ခုၣ်ခုၣ် တနၤညါအံၤန့ၣ်လီၤ. ကစၢ်ဧၢ, တနၤညါအံၤ ဖဲပမံအဆၢကတီၢ် ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤဒိၣ်မးန့ၣ်တက့ၢ်. ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤနီၢ်နီၢ်န့ၣ်တက့ၢ်. ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤတဘိယူၢ်ဃီန့ၣ်တက့ၢ်. ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤလီၤထူလီၤယိာ်န့ၣ်တက့ၢ်. ဒီးဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤထီဘိန့ၣ်တက့ၢ်. ကစၢ်ဧၢ, နကလုၢ်ကထါစံးဘၣ်ပှၤလၢ တၢ်မနုၤမး မၤလီၤဖးပှၤဒီးနတၢ်အဲၣ်တသ့နီတမံၤဘၣ်န့ၣ်လီၤ. လၢတၢ်န့ၣ်အဃိကစၢ်ဧၢ, ပဃုထၢအိၣ်ဘှံးအိၣ်သါလၢနတၢ်အဲၣ်အပူၤန့ၣ်လီၤ. တလိၣ်ပမၤတၢ်နီတမံၤ လၢပကမၤန့ၢ်နတၢ်အဲၣ်အဂီၢ်ဘၣ်န့ၣ်လီၤ. တလိၣ်ပကုၢ်ဂံၢ်ကုၢ်ဘါ ဒ်သိးပကဒိးန့ၢ်နတၢ်အဲၣ်အဂီၢ်စ့ၢ်ကီးဘၣ်န့ၣ်လီၤ. ကစၢ်ဧၢ, ထဲဒၣ်ပဃုထၢနတၢ်အဲၣ်, ဒီးအိၣ်ဘှံးအိၣ်သါလၢနတၢ်အဲၣ်အပူၤန့ၣ်လီၤ. ပၢ်စီဆှံယွၤဧၢ, ဖဲပက့ၤနုာ်လီၤဆူပလီၢ်မံ, ဖဲပဘံၣ်လီၤပမဲာ်, ဒီးဖဲပအိၣ်ကတဲာ်ကတီၤပသးလၢပကမံလီၤခုၣ်ခုၣ်မုာ်မုာ် လၢနစုတၢ်အဲၣ်ကဒုအဖီလာ်တနၤညါအံၤအဆၢကတီၢ်န့ၣ်, ပဟ့ၣ်လီၤအးလီၤက့ၤ တၢ်ခဲလၢာ်ခဲဆ့ဆူနစုပူၤန့ၣ်လီၤ. ပနီၢ်ခိမ့ၢ်နတၢ်, ပနီၢ်သးအံၤမ့ၢ်နတၢ်, ပသးကလၤအံၤမ့ၢ်နတၢ်, တၢ်စုလီၢ်ခီၣ်ခိၣ်လၢအအိၣ်ဒီးပှၤခဲလၢာ်အံၤမ့ၢ်နတၢ်, ဒီးတၢ်လၢအဘၣ်ထွဲဒီးပှၤခဲလၢာ်အံၤမ့ၢ်နတၢ်န့ၣ်လီၤ. တနၤညါအံၤအဂီၢ်ဒုး, ပၢ်စီဆှံဧၢ, ခီဖျိနမၤစၢၤပှၤအဃိ, ပမၤဝံၤတၢ်ခဲလၢာ်လံန့ၣ်လီၤ. မ့မ့ၢ်လၢခဲမုၢ်ဆ့ၣ်အဂီၢ်ဒုး, ပပာ်လီၤအီၤလၢနစုပူၤလၢလၢပှဲၤပှဲၤန့ၣ်လီၤ. ကစၢ်ဧၢ, အိၣ်ဒီးပှၤတနၤညါအံၤ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ကွၢ်ထွဲပှၤတနၤညါအံၤ ဖ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ကွၢ်ထွဲပတၢ်ကသါတနၤညါအံၤဖဲပမံအဆၢကတီၢ်တက့ၢ်. ကစၢ်ဧၢ, ကွၢ်ထွဲပတၢ်အိၣ်ဘှံးအိၣ်သါတနၤညါအံၤ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ကွၢ်ထွဲပနီၢ်ခိ, ကွၢ်ထွဲပနီၢ်သး, ဒီးကစၢ်ဧၢ, ကွၢ်ထွဲပသးကလၤ ဖဲပမံအိၣ်ဘှံးအိၣ်သါ လၢနစုကဒုတၢ်အဲၣ်အဖီလာ်အဆၢကတီၢ်တနၤညါအံၤတက့ၢ်. ကစၢ်ဧၢ, မၤဘျါက့ၤပှၤဖဲပမံအဆၢကတီၢ်တက့ၢ်. ကစၢ်ဧၢ, မၤပှဲၤက့ၤပှၤဒီးဂံၢ်ဘါအသီ ဖဲပမံအဆၢကတီၢ်တက့ၢ်. ကစၢ်ဧၢ, ဆှၢလီၤနကလူးဒီးတၢ်သုးမုၢ်ဂီၢ်မုၢ်တဖၣ် လၢအကသူၣ်ဒဲဝးတရံးပှၤ ဖဲပမံအဆၢကတီၢ်တက့ၢ်. လၢကစၢ်ယ့ၣ်ၡူးခရံာ်အမံၤ ယဃ့ဒီးစံးဘျုးနၤန့ၣ်လီၤ. အၤမ့ၣ်.